ဂ့ၤလၢဂ့ၤ တမူတကိးသ့ၣ်တဖၣ် တနံၤအံၤ ယအိၣ်ဒီးတၢ်ဘိးဘၣ်ရၤလီၤတခါ, ယဒိးန့ၢ်ဘၣ် message လၢယတံၤသကိးသရၣ်တဂၤ, အဝဲဒၣ်တဲညီလိၤလိၤန့ၣ် အဝဲဃ့ဝဲဒၣ် တၢ်မၤစၢၤမ့ၢ်နီၤ, အခီပညီသုအဲၣ်မၤစၢၤမ့ၢ်သ့, အတၢ်ကွဲးဝဲဒၣ်ဒ်အံၤနီၤ, လၢဆီၣ်တဲကျိးက့ၤဝဲဒၣ်လၢဆူတမူတကိးသ့ၣ်တဖၣ် ပှၤလၢအိၣ်ဒီးတၢ်သူၣ်အိၣ်သးအိၣ်လၢအဲၣ်ဒိးမၤစၢၤသ့ၣ်တဖၣ်, ခဲခါအံၤ ယကွဲမုာ်ဘၣ်သု လၢသုကအိၣ်ဒီးတၢ်စုလီၤဃုာ်လၢပကလဲၤဟ့ၣ်လီၤပှၤဖိသၣ်သ့ၣ်တဖၣ်တၢ်ဟ့ၣ်လၢကညီကီၢ်စဲၣ်, ကွဲးဒၣ်လၢယိၤကျိာ်နီၤ, ယ translate န့ၢ်ဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤလီၤ. လၢကညီကီၢ်စဲၣ် ဒ်သိးဒီးကမ့ၢ်ဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်န့ၣ်လီၤ. တၢ်လီၢ်တၢ်ကျဲလၢကလဲၤန့ၣ် တဲဝဲဒၣ်ကၠိမီဖါသူအကၠိန့ၣ် ပှၤဖိသၣ်န့ၣ် အိၣ်ဝဲဒၣ်ခဲလၢာ် 55 ဂၤ, ဒီးကၠိလၢကးထၣ်န့ၣ် ဖိသၣ်အိၣ်ဝဲဒၣ် 65 ဂၤ, ခဲလၢာ်န့ၣ် ပာ်ဖှိၣ် 120 ဂၤန့ၣ်လီၤ. အဃိသတးန့ၣ် ပလိၣ်ဘၣ်ဝဲဒၣ်ခိၣ်ဖးအလိၣ် 120 လၢအလိၤလိာ်သးဒီးပှၤဖိသၣ်နီၣ်ဂံၢ် 120 ဂၤနီၤ. ခိၣ်ဖးလၢပကလဲၤဟ့ၣ်န့ၣ် မ့ၢ်ဝဲဒၣ်ဆ့ကၤလၢာ် ပှၤဖိသၣ်ဆ့ကၤလၢာ်, ဒီးဖျီၣ်ခံ ဒီးယၣ်လုာ်လၢအလၢာ်သ့ၣ်တဖၣ်, ခိၣ်ဖၢၣ်လၢပှၤလုၢ်ထံပှၤထူးလိၤသ့ၣ်တဖၣ်, ဒီးတၢ်လၢအကဲဘျုးကဲဖှိၣ်လၢသုထံၣ်လၢအဂ့ၤဒီးအကြၢးဒီးပှၤဖိသၣ်ဆံးသ့ၣ်တဖၣ်, ဒ်အမ့ၢ်ပှၤဖိသၣ် nursery သ့ၣ်တဖၣ်မ့ၢ်နီၤ, အနုဘၣ် ယိၤကိးဒၣ်လၢအနုဘၣ် တုၤဝဲဒၣ်လၢပှၤဖိသၣ်တီၤဖုၣ်ကၠိသ့ၣ်တဖၣ်အဂီၢ်. အဃိသတးဒီးန့ၣ် တဲဝဲဒၣ်သုမ့ၢ်အဲၣ်ဒိးမၤစၢၤ မ့တမ့ၢ်ဘၣ်ဃီ သုမ့ၢ်အဲၣ်ဒိးလၢ ဆှၢန့ၢ်ပှၤဖိသၣ်သ့ၣ်တဖၣ်တၢ်ဟ့ၣ်န့ၣ် contact ဘၣ်သး အမံၤန့ၣ်လၢယိၤကျိာ် ထနိစး မီၣ်ဒီး လၢ P.O. Box 16 16 နီၤ, 16 အဝဲဒၣ် မဲၣ်ကၠဲၣ် เชียงใหม่ post အနီၣ်ဂံၢ်န့ၣ် 5 ဝး 2 7 ဝး, 5 ဝး 2 7 ဝး, ဝ့ကံမဲနီၤ, ယကဖးထီၣ်အမံၤဒီးအ address တဘျီကဒီး, အမံၤန့ၣ် ထနိစး အ นามสกุล န့ၣ် မီၣ်ဒီး, ထနိစး မီၣ်ဒီး, P.O. Box 16 อำเภอแม่แจ่ม မ့ၢ်ကွဲးလီၤလၢ မဲၣ်ကၠဲၣ် လိၤလိၤသ့ၣ်သ့ၣ်နီၤ, မဲၣ်ကၠဲၣ် ဝံၤလီၤန့ၣ် เชียงใหม่ 5 ဝး 2 7 ဝး. ဝဲဒၣ်န့ၣ် တဲဝဲဒၣ်ကွဲးဖျါကဒီးဆူမဲာ်ညါဒ်အံၤ, တဲဝဲဒၣ်လၢပတတူၢ်လိာ်ကျိၣ်စ့ဘၣ်, ပတတူၢ်လိာ်တၢ်ဟ့ၣ်လၢအမ့ၢ်လၢကျိၣ်လၢစ့သ့ၣ်တဖၣ်ဘၣ်, ပအဲၣ်ဒိးဒိးန့ၢ်ဘၣ်လၢသုကမၤစၢၤန့ၣ် ကမ့ၢ်ဝဲဒၣ်လၢတၢ်ဖိတၢ်လံၤဒ်သိးဒီးပပာ်ဖျါထီၣ်မူကိးသ့ၣ်တဖၣ်, အခီပညီန့ၣ် သုဟ့ၣ်လီၤတၢ်ဟ့ၣ်သ့ၣ်တဖၣ်န့ၣ် နဟ့ၣ်လီၤယၣ် အခီပညီပှၤဖိသၣ်န့ၣ် ကဒိးန့ၢ်ဘၣ်ဝဲဒၣ်ယၣ်လၢန့ၣ်လီၤ. တမ့ၢ်လၢနဟ့ၣ်လီၤလၢစ့လီၤန့ၣ် ဖိသၣ်ကဒိးန့ၢ်ဘၣ်က့ၤမတၤဒ်လဲၣ် မဒုမတၤကန့ၣ် အခီပညီတဒ်သိးဒီး ပကတဲဒ်လဲၣ် တၢ်ဟ့ၣ်လၢဟဲလၢသးဘၣ်. မ့မ့ၢ်တၢ်ဟ့ၣ်ဟဲလၢသးန့ၣ်ဒီး နဘိၣ်ထီၣ်လၢနကစၢ် နဆှၢလၢနကစၢ်, နဆှၢယၣ်ဒိးန့ၢ်ဘၣ်ယၣ် နဆှၢဖျီၣ်ခံဒိးန့ၢ်ဘၣ်ဖျီၣ်ခံလီၤ. တဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ် နဘိၣ်ထီၣ်မ့ၢ်တသ့ဘၣ်န့ၣ် အခီပညီသုဘိၣ်မ့ၢ်တမုာ်ဘၣ်မ့ၢ် သုယၣ်အိၣ်, သုယၣ်အိၣ် သုခိၣ်ဖၢၣ်အိၣ် သု တၢ်လၢယတဲဖျါထီၣ်မူကိးသ့ၣ်တဖၣ်မ့ၢ်အိၣ်န့ၣ် သုဘိၣ်မ့ၢ်တမုာ်ဘၣ်န့ၣ် တဲဝဲဒၣ်ဘၣ်နီတမံၤဘၣ် သုဆှၢဃီၤကၢ်ခီ, ဆှၢဃီၤလၢတဲပူၤလၢ box ပူၤလၢအညီသ့ၣ်တဖၣ်န့ၣ် တဲဝဲဒၣ်သးဝဲသးအိၣ်ဒီး သးတမူသးတကိးသ့ၣ်တဖၣ်လၢပှၤဘိၣ်တၢ်, ပှၤဘိၣ်တၢ်သ့ၣ်တဖၣ်န့ၣ်အိၣ်လံ ဆှၢဃီၤကၢ်ခီကန့ၣ်မ့ၢ်နီၤ. ဒီးတၢ်မုၢ်နံၤမုၢ်သီလၢပကလဲၤဟ့ၣ်လီၤန့ၣ် ကလဲၤဟ့ၣ်ဝဲဒၣ်လၢလါ December ထီၣ် 7 သီ တုၤလၢအသီ 10, တနံၣ်ညါအံၤလီၤနီၤ 2018, ဒီးတဲဝဲဒၣ်လၢတၢ်လၢဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်. လံာ်စီဆှံတဲဝဲဒၣ်ဒ်န့ၣ်, အဃိသတးဒီးမ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးတက့ၢ်. ဒီးဖဲယတဲတၢ်ခါန့ၣ် ယကဖၢလီၤဃုာ်စ့ၢ်ကီးဒီးတၢ်ဂီၤလၢအဝဲဒၣ်ဆှၢန့ၢ်ယၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ဘိးဘၣ် တခိၣ်တခါ ဒီးခံခါတခါန့ၣ် အကဲတၢ်ဃ့တၢ်မၤစၢၤက့လီၤ. မ့ၢ်သုကတိၢ်န့ၢ်ဒံးအတဲတဘၣ်ဘၣ်နီၤ, ယသကိးခါဆူၣ်ဖိ, ယသကိးခါဆူၣ်ဖိလၢညါ အဝဲတဲလီၤတၢ်ကစီၣ်တယၤတဘျီခံဘျီညါပှၤတဂၤန့ၣ်နီၤ, ခဲခါအံၤန့ၣ် အဝဲဒၣ်က့ၤအိၣ်ဝဲဒၣ်လၢကညီကီၢ်စဲၣ်တခီ, ဒီးအဝဲဒၣ်ဃ့ဝဲယၤတၢ်မၤစၢၤခဲကီး ယဖၢလီၤစ့ၢ်ကီးဒီးတၢ်ဂီၤနီၤ, ယကဖၢလီၤစ့ၢ်ကီးဒီးတၢ်ဂီၤဒီး video clip တခါ လၢအဝဲဆှၢန့ၢ်ယၤ, အဝဲဃ့ဝဲဒၣ်တၢ်မၤစၢၤလၢခဲခါအံၤန့ၣ် ဒူသဝီလၢအဝဲအိၣ်တၢ်လီၢ်န့ၣ် တိၤန့ၣ်လၢမူခိၣ်စူၤခါလၢညါန့ၣ် တိၤသီၣ်တဲာ်, တိၤသီၣ်တဲာ်အဃိသတးဒီးန့ၣ် ခဲခါအံၤန့ၣ် နီၢ်ကီၢ်န့ၣ် အသုဝဲန့ၣ် တသ့ဖဲသ့န့ၣ် ဂုာ်ကျဲးစၢးတ့ထီၣ်ဝဲဒၣ်လံ, ယဆိကမိၣ်သးလၢကျိၣ်စ့န့ၣ်တယၢၤဘၣ်. အဃိသတးဒီးပှၤလၢမ့ၢ်အဲၣ်ဒိးမၤစၢၤ တဲဝဲဒၣ်လၢမ့ၢ်အဲၣ်ဒိးမၤစၢၤ ဘၣ်ဃးလၢ ကျိၣ်လၢစ့န့ၣ်ဒီး ဆှၢဃီၤမ့ၢ်ဝံၤဘျီန့ၣ်ဒီး သးကလဲၤပှ့ၤဝဲဒၣ်တၢ်ပီးတၢ်လီလၢအလိၣ်သ့ၣ်တဖၣ်န့ၣ်လီၤ. ဒီးယကွၢ်ဆှၢန့ၢ်ယၤအဂီၤ မနုၤမတၤဒုးထံကျိတဘိန့ၣ် ထံကျိဖးဒိၣ်ဖိညါက့ၤ, တ တမ့ၢ်ထံကျိဆံးဆံးကိာ်ဖိဘၣ်. အဃိသတးဒီး ယဆိကမိၣ်သးဒီး ကလိၣ်ဘၣ်ကျိၣ်စ့ကစီဒီ, ဘၣ်ဆၣ်နာ်က့ဒီး ဒ်သိးယတဲသုလီၤနီၤ ပှၤသဝီဖိသ့ၣ်တဖၣ်ခါခါအံၤန့ၣ် ဂုာ်ကျဲးစၢး မၤဝဲဒၣ်လံ တ့ဝဲဒၣ်လံခါခါအံၤန့ၣ် လဲၤသးကယီကယီလံ. အဃိသတးဒီးန့ၣ်ဒီး ဖဲယတဲတၢ်ဝံၤဟီန့ၣ် ယကပာ်တ့ၢ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်လၢ video clip တခါ လၢယသကိးခါဆူၣ်ဖိန့ၣ် အဝဲ ထဲတၢ်မ့ၢ်နီၤ အိၣ်ဒီးအကးထဲတၢ် အဝဲထဲလီၤဝဲဒၣ်မဲာ်သ့ၣ်တဖၣ်န့ၣ် လၢထံကျိပူၤဒီးပှၤ လၢအလဲၤမၤစၢၤတၢ်သ့ၣ်တဖၣ်. တနံၤညါအံၤန့ၣ် တၢ်ဘိးဘၣ် တၢ်ဒုးသ့ၣ်ညါ တၢ်ဃ့ကညးန့ၣ် အိၣ်ဝဲဒၣ်ခံခါအံၤလီၤ. ကတိၤပာ်စၢၤပှဲၤအံၤလီၤ. တၢ်ဘျုးလီၤ.